ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် အိၣ်လၢမုၢ်နုာ်မုၢ်ထီၣ်ကလံၤထံးကလံၤစိး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤ ကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤဖဲအံၤဒီး ပအဲၣ်ဒိးကတိၤသကိးတၢ်ဒီး ပဝဲခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိသ့ၣ်တဖၣ် တၢ်လၢ တမ့ၢ်လၢပတဲထံရူၢ်ကီၢ်သဲးအတၢ်မၤဘၣ် နာ်က့ဒီးပကွၢ်က့ၤတၢ်အိၣ်သးဒီး ပှၤမၤထံရူၢ်ကီၢ်သဲးဒီးပတၢ်နၢ်ပၢၢ်ဟီန့ၣ်ဒီး တပီ တနီၤနီၤဒီးဃူဃိၣ်လီၤပလိာ်ယဲ တနီၤနီၤဟီဒီး အလဲၤသးဖုၣ်ထံၣ်ဖုၣ်ထီမ့ၢ် အဝဲသ့ၣ်မၤတၢ်ဒီးမ့ၢ် အတၢ်ဆိကမိၣ်အိၣ်ထဲန့ၣ်လီၤ. မ့ၢ်ပပာ်ဖျါဒီးပတၢ်ဆိကမိၣ်သ့ၣ်တဖၣ် အဝဲသ့ၣ်သူဝဲကသ့ဧါ, သူမ့ၢ်သ့ဒီးသ့ သူမ့ၢ်တသ့ဘၣ်ဒီးတသ့ဘၣ်. အဝဲဒီးအိၣ်ဒၣ်လၢပပာ်ဖျါထီၣ်ဝဲဒၣ်ပတၢ်ထံၣ်ဒ်ပမ့ၢ်ကမျၢၢ်တဂၤအသိးန့ၣ်လီၤ. ဒီးတဟါညါအံၤဟီဒီး ယဲက့ၤဖဲဒီး ယကတဲဝဲဒၣ်တၢ်ဂ့ၢ်တၢ်ကျိၤတခါခံခါ လၢဘၣ်ဃးဝဲဒၣ်ဒီး ပဝဲ ပှၤကီၢ်သူလ့ၤဖိ လၢအိၣ်ထီၣ်တ့ၢ်လံဘၣ်ဃးခိၣ်နၢ်သ့ၣ်တဖၣ် ဒီးလၢယပာ်လီၤတၢ် လၢယပာ်လီၤဝဲဒၣ် အဝဲ ဖဲလၢမဟါလၢယပာ်လီၤဝဲဒၣ် August 12 သီ မၤထူရၤ အတၢ်ခိၣ်နၢ်သ့ၣ်တဖၣ်ကတိၤလီၤတၢ်တဂၤဒီးတဂၤ, ဒီးယက့ၤကွၢ်က့ၤ comment န့ၣ်ဒီး အိၣ်ဝဲဒၣ်အါဂၤအါမံၤအါကလုာ်, တနီၤနီၤဒီးဂ့ၤ တနီၤနီၤဒီးတဂ့ၤဘၣ် ကအိၣ်စ့ၢ်ကီးဝဲ. နာ်က့ဒီးယဟဲက့ၤတဲဖဲအံၤန့ၣ်ဒီး ခိၣ်နၢ်ကိးနီၢ်ဂၤဒဲးဂဲၤလိာ်တၢ်လီၤဟီ လၢတဂၤလၢအလီၢ်ကျဲသနၢၣ်ဒၣ်ဝဲဒၣ်တၢ်ကရၢကရိတဖုဒီးတဖုန့ၣ် နာ်က့ဒီးယက့ၤကွၢ်ကဒါက့ၤလၢတၢ်ကတိၤလီၤတခါဂ့ၤတခါဂ့ၤမ့ၢ်ဂ့ၤ, တဂၤဂ့ၤတဂၤဂ့ၤမ့ၢ်ဂ့ၤ, ခိၣ်နၢ်လၢအဒိၣ်ထီသ့ၣ်တဖၣ်ဒီးကတိၤတၢ်ဒီး တၢ်လၢအကြၢးဒီး တတဲဝဲဘၣ်န့ၣ် အါတက့ၢ်လၢသးကိးဝဲဒၣ်ကိးဂၤဒဲးဃၣ်ဃၣ်န့ၣ်လီၤ. အဃိန့ၣ်ဒီးပကတဲဘၣ်ဃးတၢ်ဂ့ၢ်ဝဲန့ၣ်တက့ၢ်, ဒီးပကတဲဘၣ်ဃးဝဲဒၣ်ဒီး ပကညီဖိ အတၢ်အိၣ်သးလၢမုၢ်မဆါတနံၤညါအံၤ လၢဘၣ်ဃးဝဲဒၣ်လၢ ကီၢ်သူလ့ၤဒီတဘ့ၣ်ညါ ဒီးပကတဲဝဲဒၣ် KTL အတၢ်ဂ့ၢ်တၢ်ကျိၤတက့ၢ်ဖိ. ကွၢ်တချုးဒ်လၢပလဲၤလၢတၢ်တဲသကိးဒံးဘၣ်န့ၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ကဲ, တၢ်ဂ့ၢ်လၢပကတဲသကိးအီၤန့ၣ်န့ၣ်, တၢ်ဂ့ၢ်လၢပကတဲသကိးအီၤန့ၣ်န့ၣ် ဘၣ်ဃးဝဲဒၣ်ဒီး တၢ်တခါန့ၣ်ဒီး ခိၣ်နၢ်တဖုဒီးတဖုလၢကီၢ်သူလ့ၤပူၤ, ပဝဲဒၣ်တၢ်ကရၢကရိလၢအဒိၣ်ထီန့ၣ်အိၣ်ဝဲဒၣ် KNU ဒီး DKBA, PC, KTL တဖုဒီးတဖု ဖဲပကဟဲက့ၤကဒါဒ်သိးပတဲတၢ်ဂ့ၢ်ပှၤကနၢ်ပၢၢ်လီၤတံၢ်လီၤဆဲး ပကဟဲက့ၤကဒါက့ၤတက့ၢ်. အါတက့ၢ်လၢတၢ်ကရၢကရိလၢအလီၤဖးဒ်သိးယတဲတ့ၢ်လံ လၢအပူၤကွံာ်လၢဟးထီၣ်ကွံာ်လၢ KNU အစုပူၤန့ၣ် ထီဘိန့ၣ်ယတဲလီၤဝဲအါတက့ၢ်လၢ အဝဲသ့ၣ်ထုးဖးအသးဒီးက့ၤမၤသကိးဒီးပဒိၣ် ကီၢ်ပယီၤပဒိၣ် လၢပှၤကိးဝဲဒၣ်ကီၢ်ပယီၤအသုး ကီၢ်ပယီၤအထံကီၢ်, ဒီးအဝဲသ့ၣ်တဖၣ်န့ၣ်ဒီး အထီဒါက့ၤဝဲဒၣ်ကရၢမိၢ်ပှၢ်အိၣ် တထီဒါဝဲဒၣ်ဘၣ်အိၣ်. အဝဲန့ၣ်တ မ့ၢ်လၢ KTL န့ၣ် ပတဲတ့ၢ်လံ, KTL လၢအိၣ်ထီၣ်ဝဲန့ၣ်န့ၣ် တမ့ၢ်လၢ အက့ၤမၤသကိးတၢ်တမ့ၢ်ဘၣ်. အထံၣ်ဝဲဒၣ်လၢကရၢမိၢ်ပှၢ်န့ၣ် လဲၤမၤသကိးတၢ်ဒီးပယီၤအဃိန့ၣ်ဒီး ပှၤတဖုန့ၣ်ထုးဖးကွံာ်အသးဟီ, မ့ၢ်တဲန့ၣ် ပှၤတဖုန့ၣ်န့ၣ် တမ့ၢ်လၢအက့ၤမၤသကိးပယီၤ, ပှၤတဖုထံၣ်ဒီးကရၢမိၢ်ပှၢ်န့ၣ် ဘံဘူဆးဃာ်ဒီးပယီၤသုးမ့ၢ်ဂ့ၤ ပယီၤပဒိၣ်မ့ၢ်ဂ့ၤအဃိဒီး အဝဲထုးထီၣ်ဖးကွံာ်အသးဒီး ကရၢတဖုအံၤ, အဝဲန့ၣ်ပအဲၣ်ဒိးတဲနၢ်ပၢၢ် ဒ်သိးလၢထံဖိကီၢ်ဖိကမျၢၢ်အိၣ်ဒီးအခီၣ်ဖံးဝဲဒၣ်အါမးလီၤ. တၢ်တဲ မ့ၢ်တဲဒၣ်ဝဲတဲလၢနတဲဆါတၢ်လီၤ. နာ်က့ဒီး တဲဆါတတဲဆါဒီး ပကကွၢ်ထံက့ၤတၢ်ဖံးတၢ်မၤသ့ၣ်တဖၣ်ဒီး ပကလဲၤသကိးဒီးပကတဲသကိးန့ၣ်လီၤ. Hello. Hello. မၤကိးယၤစဲးဒီး တတဲတၢ်လီၤ. ကဲ, အဝဲ ဒ်သိးလၢတၢ်ဂ့ၢ်တၢ်ကျိၤဒ်သိးယတဲတ့ၢ်မုၢ်ကွံာ်လံ, ပ KTLA လီၤဆီဒ်လဲၣ် ပအဲၣ်ဒိးတဲပၠးန့ၢ်ကမျၢၢ် လီၤတံၢ်လီၤဆဲး ဒ်သိးလၢကနၢ်ပၢၢ်ဝဲဒၣ် KTLA အတၢ်လဲၤကျဲဝဲအံၤ, ဒီးလၢသုကပာ်ဖှိၣ်ဂီၤပာ်ဃုာ်ဂီၤ, အနီၢ်နီၢ်ခဲခဲအံၤန့ၣ်န့ၣ် ဒ်သိးယတဲတ့ၢ်လံ, Hello. အဝဲဒၣ် ဒ်သိးယတဲတ့ၢ်န့ၣ် ပဝဲ ပ KTLA န့ၣ်ဒီးတမ့ၢ်ဝဲဒၣ် ဖုနၢၤဒါတၢ်ဘၣ်, တမ့ၢ်ဝဲဒၣ်ဖုကွဲၤထူဝ့အတၢ်ဘၣ်, တ မ့ၢ်ဖုဘီအတၢ်ဘၣ်. မ့ၢ်ပှၤကညီလၢအိၣ်လၢကီၢ်သူလ့ၤပူၤ ကိးနီၢ်ဂၤဒဲး, တမ့ၢ်ထဲ BGF တမ့ၢ်ထဲ PC ဘၣ်. ခီဖျိလၢပှၤဖုလၢပကိးထီၣ်မ့ၢ်ကဟဲက့ၤအိၣ်က့ၤတဖိးဃီအဃိန့ၣ်ဒီး KTLA ကဘၣ်ဟဲက့ၤအိၣ်ထီၣ်က့ၤဝဲ, ပ KTLA ကဘၣ်ဟဲက့ၤအိၣ်ဒီးကဘၣ်မၤတၢ်မနုၤလဲၣ် ဒ်သိးပမၤတ့ၢ်လံ. ပှၤတနီၤတဲဝဲ KTLA အိၣ်ဒီးတနံၤခံနံၤတၢ်မနုၤလီၤလီၤ. ပယီၤ post လီၤပှဲၤဖျၢၣ်လီၤ. ဝဲန့ၣ်ပတပာ်လၢ KTLA အလီၤဆီဘၣ်. KNLA ဒုးလီၤပယီၤ post န့ၣ် ပှၤကီၢ်သူလ့ၤဖိလီၤ. KN မတၤတဖုဖုလၢဒုးလီၤပယီၤ post န့ၣ် ပှၤကီၢ်သူလ့ၤဖိလီၤ. ဒီးမ့ၢ်တသံကွၢ်အိၣ်ထီၣ် ဒီးမ့ၢ်တဲလၢကီၢ်သူလ့ၤဖိဘၣ်မနုၤနဘၣ်အိၣ်လီၤဆီလဲၣ်. အဝဲပကတိၤဘၣ်ဃးဒီးထံရူၢ်ကီၢ်သဲး အ objective တစဲးဖိ အဃိန့ၣ်ဒီး တၢ်လၢပှၤအ့ၣ်လိာ်အသးန့ၣ်န့ၣ်, ပှၤအ့ၣ်လိာ်ဝၤလိာ်အသးန့ၣ် အတဘၣ်ဃးဝဲဒၣ်ဒီးတၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် ပတဲလၢပျၢၤလံၤလံၤလံၤ. နတၢၤလီၤပယီၤဖိတဖျၢၣ်ခံဖျၢၣ်သၢဖျၢၣ် နမ့ၢ်ထံရူၢ်ကီၢ်သဲး နမ့ၢ်တအိၣ်ဖျါဒီးဖျိဖျိဖျါဖျါလၢ နအဲၣ်ဒိးအိၣ်ဒီးနထံနကီၢ်အိၣ်ဒ်ပှၤတကလုာ်အသိးဘၣ်န့ၣ်ဒီး ဒ်သိးယတဲတ့ၢ်န့ၣ် အိၣ်ဒၣ်လၢအ့ၣ်လိာ်သး. အဃိဒီးပတအဲၣ်ဒိးအိၣ်လၢတၢ်အ့ၣ်လိာ်သးအခါန့ၣ်အပူၤဘၣ်အဃိန့ၣ်ဒီး လၢထံရူၢ်ကီၢ်သဲး ကအိၣ်ဖျါထီၣ်ဝဲဂ့ၤဂ့ၤ ကအိၣ်ဖျါထီၣ်ဝဲဒၣ် ဖျိဖျိဖျါဖျါဝဲဒၣ်ဒီး ခဲန့ၣ်ဒီး ပကျဲးစၢး တၢၣ်ပီၣ်တၢၣ်ပီသကိးနာ်က့ဒီး ကျဲးစၢးတၢ်ဃူတၢ်ဖိးဒီးအိၣ်ထီၣ်ဝဲတန့ၢ်ဘၣ်. တၢ်ဃူတၢ်ဖိးအိၣ်ထီၣ်ဝဲတသ့ဘၣ်. အဃိန့ၣ်ဒီး ပဘၣ်ကွၢ်လိာ်က့ၤမဲာ်ဒီးစှၤဂၤ ခိၣ်နၢ်စှၤဒ်စှၤဒီး ဘၣ်တၢၣ်ပီၣ်တၢၣ်ပီဒီးဒုးအိၣ်ထီၣ်က့ၤ ဒီးမူထီၣ် အဃိန့ၣ်န့ၣ် တၢ်ပိာ်မူဃီန့ၣ်ဒီး တဲဝဲလံ, ဘၣ်အိၣ်ကံန့ၣ်က့ တဲဝဲလံ, ပကီၢ်သူလ့ၤလၢအမ့ၢ်ဝဲဒၣ် ပှၤကညီအထံကီၢ်ဝဲန့ၣ်ဒီး ကဘၣ်တၢ်သူၣ်ထီၣ်က့ၤလၢပှၤစှၤဂၤ တၢ်နၢ်ပၢၢ်စှၤဂၤ တၢ်ကူၣ်သ့စှၤဂၤ အခီၣ်ထံး လၢခံမးဒီး တၢ်နၢ်ပၢၢ်ကဲက့ၤအါထီၣ် တၢ်ကူၣ်သ့ကဲက့ၤအါထီၣ်. အဃိန့ၣ်န့ၣ် ယအဲၣ်ဒိးကတိၤသကိးဒီးပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါ သုးမုၢ်သံၣ်ဘိသ့ၣ်တဖၣ်, ပ KTL တမ့ၢ်ပှၤလီၤဆီဘၣ်, KTLA တမ့ၢ်ပှၤလီၤဆီဘၣ်. ခီဖျိလၢ ဒ်သိးပတဲလၢညါန့ၣ် ပှၤတဖုန့ၣ် အဝဲတစဲးဝဲဒၣ် KNU ဒီးက့ၤဒီးမၤသကိးတၢ်ပယီၤ မ့မ့ၢ်လၢ KTLA န့ၣ် ခီဖျိလၢ ခ့ၣ်ကရၢမိၢ်ပှၢ်မၤသကိးတၢ်ဒီးပယီၤအဃိန့ၣ် ပအိၣ်စၢၤကုပသး, တမ့ၢ်ပထုးဖးသးဘၣ်, အိၣ်စၢၤကုသး တၢ်မ့ၢ်ဘၣ်လီၢ်ဘၣ်စးက့ၤ ထံရူၢ်ကီၢ်သဲးမ့ၢ်ဟဲက့ၤက့ၤဒ်သိးကီၢ်သူလ့ၤ ထံရူၢ်ကီၢ်သဲးန့ၣ်ဒီး ပမ့ၢ်တၢ်တမံၤဃီလီၤ. အဃိန့ၣ်န့ၣ် ဒီးလၢကမ့ၢ်တၢ်တမံၤဃီအဂီၢ်န့ၣ်ဒီး မဟါန့ၣ်ယတဲတ့ၢ်လံ, ခိၣ်နၢ်အါဂၤကတိၤလီၤတၢ် ဒီးလၢယတၢ်ကနၣ်ဂ့ၤဒီး အဝဲန့ၣ်ဒီးခိၣ်နၢ်တဂၤတဂၤလၢ ကအၢၣ်လီၤသး ပထံၣ်လၢ ဖုနၢၤဒါမ့ၢ်ဂ့ၤ ဖုဘီမ့ၢ်ဂ့ၤ ဖုတဘျုးဂၤ, ယၤဒ်ယမ့ၢ်ကရၢခိၣ် ဒ်ယမ့ၢ် KTLA သုးခိၣ်ကျၢၢ် ဒ်ယမ့ၢ် KNLA သုးခိၣ်ကျၢၢ်, 2025 န့ၣ်ဒီး ယကနုာ်လီၤမၤဃူမၤဖိးဒၣ် ယအၢၣ်လီၤယသးလၢထံကီၢ်ဝဲလီၤ ယကလဲၤ, ဒီးယကတၢၣ်ပီၣ်တၢၣ်ပီ ယကတဲသကိး ယကမၤဃူမၤဖိးက့ၤဒီး ယကကျဲးစၢးအဂ့ၤကတၢၢ်လၢ ကညီဖိခဲလၢာ်အမဲာ်ညါ, ယကပာ်ဖျါသး ယကတူၢ် ယကလဲၤလၢ DKBA အိၣ် ယကလဲၤလၢ PC အိၣ် ယကလဲၤ KTLA အိၣ် ယကကိးတၢ်ဖိ ယကဃုတၢ်ဆၢလၢအဂ့ၤကတၢၢ်, ယကမၤဝဲမုၢ်နံၤမုၢ်သီဝဲန့ၣ်, အမၤဖျိဖျိဖျါဖျါလၢဟီၣ်ခိၣ်ဒီဘ့ၣ်ကမျၢၢ်ထံးဝဲန့ၣ် အတအိၣ်နီတဂၤဘၣ်, နီတဖုနီတကရၢဘၣ်. အိၣ်ဒၣ်နၤနကိးပူၤယၤခုသုး ဘၣ်ထဲပှၤကသ့ၣ်ညါလၢနဖုမၤခုသုးမၤလိာ်, ဘျီန့ၣ်ဒီးတဲဝဲသးမၤလိာ်လၢနကျါတဟဲလၢကျါသးမၤလိာ်တဟဲဘၣ်, နမၤနမၤဒ်န့ၣ်ပှၤလဲၤသ့လဲၤဘူးဧါ. ဝဲန့ၣ်တမ့ၢ်ပှၤမုၢ်ပှၤနီၢ် ပှၤဆှါတၢ်မၤဘၣ်. အဃိဒီးပအဲၣ်ဒိးတဲန့ၣ်ဒီး ကရၢတဖုဂ့ၤတဖုဂ့ၤ, ကီၢ်သူလ့ၤဂ့ၤ, ခိၣ်နၢ်ကိးဖုဒဲးလၢအိၣ် ခိၣ်နၢ်ကိးနၤဂၤဒဲးလၢအိၣ်လၢကီၢ်သူလ့ၤပူၤန့ၣ်ဒီး ယအဲၣ်ဒိးထံၣ်ဘၣ်သး, မ့ၢ်ဘၣ်လၢမုၢ်ဒံးမုၢ်ထီန့ၣ် ဆၢထၢၣ်ပျီပျီဒီးအၢၣ်လီၤဒီးတၢ်အၢၣ်လီၤအခါလၢကမၤတၢ်တဲာ်တဲာ်ဖျုးဖျုး လၢကကဲထီၣ်လိာ်ဒီးပှၤကညီအပူၤန့ၣ်ဒီး အတပီအိၣ်ဘၣ်. အဃိန့ၣ်န့ၣ် ပအဲၣ်ဒိးလၢ ပကိးနီၢ်ဂၤဒဲး ပကနၢ်ပၢၢ်သကိး တၢ်ဂဲၤဆၢထၢၣ်လၢ KTLA လၢတၢ်ဂဲၤဆၢထၢၣ်ဝဲဒီး ပအိၣ်ဒီးဒ်သိးပတဲလံ တၢ်ဒိတၢ်ဂီၤ, ပဒိရူၤရူၤလီၤ. ခဲအံၤယအဲၣ်ဒိးတဲဒ်အံၤ တဘျီဒီးန့ၣ်လီၤ. တၢ်လီၢ်လၢသုအိၣ်အလီၢ်ဂ့ၤတတီၤဂ့ၤတတီၤဂ့ၤ ပှၤလၢအဲၣ်ဒိးဒိတၢ်ဂီၤန့ၣ်န့ၣ် ကွဲးလီၤပာ်သုမံၤသုနီၣ်ဂံၢ်သု အိၣ်ဖျဲၣ်ထံကီၢ်မတၤလဲၣ်, အိၣ်ဖျဲၣ်နံၣ်လါမတၤလဲၣ်, သဝီကီၢ်ရ့ၣ်ကီၢ်ဆၣ် အဝဲန့ၣ်လီၤ. ဒီးကလုာ် ဘျီန့ၣ်ဒီးထၢ အိၣ်လၢသုအိၣ်တၢ်လီၢ်တတီၤဂ့ၤတတီၤဂ့ၤ ထၢဘျီန့ၣ်ဒီး ဆှၢဃီၤန့ၢ်ပှၤသ့, ဆှၢလီၤလၢပှၤလၢအဘၣ်မူဘၣ်ဒါအိၣ်လၢ phone နီၣ်ဂံၢ်လၢအိၣ်လၢ လံာ်လၢတၢ်ရၤလီၤသ့ၣ်တဖၣ်အလီၢ်ခံဖဲန့ၣ်န့ၣ်သ့. ပှၤကဘျံးတကထိ တကလးခံကလးဘျီန့ၣ် ပကပာ်ဖှိၣ် ပကပာ်ဖှိၣ်လီၤန့ၣ် ပကက့ၤတီၢ်က့ၤလၢခိၣ်န့ၣ်တဖျၢၣ်ဃီ ဒ်သိးကဟဲထီၣ်တမံၤဃီ ပှၤတဂၤန့ၣ် သိတအိၣ်ခံဘ့ၣ်သၢဘ့ၣ်တဂ့ၤ အဝဲန့ၣ်ပကအိၣ်ဂ့ၤတမံၤဃီဂီၢ်န့ၣ်ဒီး ဆှၢဃီၤဘၣ်သ့ၣ်သ့ၣ် သုတန့ၢ်ဘၣ်ခးတဘျီဃီ သုဆှၢန့ၣ် ဒ်သိးပတဲတ့ၢ်လံ. နကဘၣ်ဖျ့လၢစ့ၣ်လဲၣ် ဟဲဆီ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  ကဝါလၢကဝံၤဆိလီၤ. ဟဲဒီးမ့ၢ်တုၤလၢနကလဲၤနကန့ၢ်ဘၣ်လီၤ. နာ်က့ဒီးအဆိကတၢၢ်န့ၣ် ပကမၤန့ၢ်ဝဲဒၣ်နီၣ်ဂံၢ်လၢသု အိၣ်ထံကီၢ်တဘ့ၣ် ပဝဲနီၢ်ကၠါ Australia, Norway, Sweden ခဲန့ၣ်ပဆီလီၤတန့ၢ်ခဲလၢာ်ဒံးဘၣ်. ဘၣ်မနုၤလဲၣ်န့ၣ်ဒီး ပဆီတန့ၢ်စံးဘၣ်တၢ်စံးတၢ်န့ၣ်ဒီး ပှၤလၢကဆီၣ်ထွဲပှၤအါအါဂီၢ်ဂီၢ် ပှၤဂံၢ်ပှၤဘါတအိၣ်ဒံးဘၣ်. အိၣ်ဒၣ်လၢ ဒ်သိးပတဲန့ၣ်မုၢ်ကန့ၣ်န့ၣ် ပကခိၣ်လၢပှၤဃူပှၤဖိး, ပကခိၣ်လၢတၢ်ဃူတၢ်ဖိးမ့ၢ်ဒီး ပကမၤအကဲထီၣ်တန့ၢ်ဘၣ်အဃိန့ၣ်ဒီး အဝဲမ့ၢ်ဒၣ်တၢ်ဃူတၢ်ဖိးအမိၢ်ပှၢ်တခါလၢပဘၣ်မၤအီၤလီၤ. အဃိဒီးပစးထီၣ်လီၤ. အဝဲဒီး အဃိဒီးပှၤကိးနီၢ်ဂၤဒဲး မ်ကဲကဲဃုတၢ်ဃူတၢ်ဖိးတမ့ၢ်ယၤ တမ့ၢ် KTLA တမ့ၢ် PC တမ့ၢ်ဘၣ်. တၢ်ဃူတၢ်ဖိးန့ၣ် တၢ်မၤတခါန့ၣ် အဃိဒီး တၢ်မၤတခါန့ၣ်ဒီး ပကဲက့ၤလၢ page တဘ့ၣ်ဃီအပူၤ, လံာ်ကဘျံးဝါတဘ့ၣ်ဃီအပူၤန့ၣ်န့ၣ် အန့ၣ်ပမၤထီၣ်ဝဲဒၣ်တၢ်ဒိတၢ်ဂီၤဝဲလၢကညီဖိဂီၢ်န့ၣ်လီၤ. အဃိန့ၣ်န့ၣ် ပသးအိၣ်ဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါလၢအမၤလံတၢ်ဂီၤသ့ၣ်တဖၣ်, ကညီဖိ ဒ်သိးသုးခိၣ်ကျၢၢ်ဖုဘီမ့ၢ်ဂ့ၤ, သုးက့ခိၣ်မ့ၢ်ဂ့ၤ, ကၠီၣ်လိၣ်ကၠီၣ်ပၤမ့ၢ်ဂ့ၤ, ပှၤလၢကီၢ်သူလ့ၤပူၤန့ၣ် ဒိဟီ ဒ်သိးယတဲတ့ၢ်န့ၣ်လီၤ. သုတဘၣ်ခိးသုမိၢ်သုပၢ်တဂ့ၤ, ဒိဟီ တၢ်ကတၢၢ်န့ၣ်မ့ၢ်ဒၣ်တၢ်တမံၤဃီလီၤ. ပကဘၣ်ပာ်ဖှိၣ်ပာ်တံၢ်လီၤ. အဃိဒီးပလိၣ်ဘၣ်နီၣ်ဂံၢ် ဘၣ်မနုၤပသ့ၣ်ညါလံ. မ့မ့ၢ်လၢဒ်သိးယတဲတ့ၢ်တၢ်ထီဘိလီၤ. ပဝဲပှၤကညီဖိ ပှၤကီၢ်သူလ့ၤဖိသ့ၣ်တဖၣ်န့ၣ်ဒီး ကျဲအဂ့ၤကတၢၢ်လၢပကဘၣ်ထုးတဲာ်ပသးဖျိဖျိဖျါဖျါ လီၤတံၢ်လီၤဆဲး ကဒီးကညီဖိလၢအိၣ်လၢကီၢ်ပူၤသ့ၣ်တဖၣ်န့ၣ်ဒီး ဒိတၢ်ဂီၤဒီဒူၣ် လံာ်ဘၣ် ပှၤအိၣ်ဖဲန့ၣ်တဖုဒံး, လံာ်ပှၤအိၣ်လၢန့ၣ်တဖု, ပှၤကသ့ၣ်ညါန့ၢ်ပှၤ အဃိန့ၣ်ဒီး ပတအဲၣ်ဒိးလၢတၢ်ပျံၤတၢ်ဖုးသ့ၣ်တဖၣ် မၤတံာ်တာ်က့ၤ ပကမျၢၢ် မၤတံာ်တာ်ဝဲဒၣ်ပထံဖိကီၢ်ဖိဘၣ်အဃိန့ၣ်ဒီး အဝဲပအဲၣ်ဒိးဟ့ၣ်ကူၣ်ဟ့ၣ်ဖး ဒီးပအဲၣ်ဒိး ခိၣ်နၢ် လၢကီၢ်သူလ့ၤသုးက့တဘ့ၣ်ဝဲ ခီဖျိဒီး တၢ်ကရၢကရိတဖုတဖုမ့ၢ်ဂ့ၤ မ့ၢ်အဲၣ်ဒိးဒိတၢ်ဂီၤန့ၣ်ဒီး ပကမၤသကိး တဲသကိး အမ့ၢ်ဒၣ်ပပှၤကလုာ်အတၢ်မၤလီၤ, ဒီးဒီတကလုာ်အတၢ်မၤလီၤ. ဒီးဘၣ်သ့ၣ်သ့ၣ်ပှၤတနီၤန့ၣ် တဲယၤလၢာ်ဂီၤ တၢ်ဆၢကတီၢ်လီၤဘၣ်န့ၣ် လၢန့ၣ်ကျါန့ၣ် ဘၣ်သးလဲၤကဲထီၣ်ပယီၤလံ ဖးယံာ်လံ BGF DKBA အတလၢာ်ဘၣ် တကၠီဘၣ်. တၢ်ဒုးဝဲန့ၣ်တကတၢၢ်ဒံးဘၣ်. တၢ်ဒုးဝဲတဝံၤဒံးဘၣ်. တၢ်အ့ၣ်လိာ်ဆိးက့ဝဲတဝံၤဒံးဘၣ် ကအိၣ်ဒံး လၢကအိၣ်ဒံးအတၢ်မၤနၢၤကအိၣ်ဒီးကျဲကအိၣ်အဂီၢ်န့ၣ် တမ့ၢ်လၢဒ်သိးလၢညါဘၣ်. အဝဲအံၤလီၤဆီလံ ပလဲၤလီၤဆီလံ ကျဲလၢပဒါလီၤလီၤဆီလံ. အဃိန့ၣ် ဟ့ၣ်ဂံၢ်ဘါက့ၤကမျၢၢ်ကိးနီၢ်ဂၤဒဲး ထံဖိကီၢ်ဖိသ့ၣ်တဖၣ်အိၣ်လၢမုၢ်ထီၣ်မုၢ်နုာ်ကလံၤဒိၣ် မ်ပကပာ်ဖှိၣ်ဒီးဆိကမိၣ်သကိးတၢ်ဒိတၢ်ဂီၤဝဲ ဒ်သိးသုအိၣ်တၢ်လီၢ်တတီၤဂ့ၤတတီၤဂ့ၤနီၤ တလိၣ်လၢပဟ့ၣ်မူဟ့ၣ်ဒါ ဒ်သိးယၤပှၤတဟ့ၣ်မူဟ့ၣ်ဒါယၤဘၣ်. မ့ၢ်တဲန့ၣ် နာ်က့ယသ့ၣ်ညါလၢတၢ်မၤဝဲကဲပှၤကညီဖိအမူအဒါ ကီလၢပတအိၣ်ဒီးပဒိၣ်ပပှၤလီၤတံၢ်လီၤဆဲးတၢ် နီတမံၤဒံးဘၣ်အဃိနီၤ ပမူပဒါအိၣ်လီၤတံၢ်ကိးနီၤ ပကဲပဒိၣ်ကိးဂၤဒဲးခဲခဲအံၤန့ၣ် မ့ၢ်တဲကန့ၣ် တၢ်သံကွၢ်အိၣ်ဒီး ဒၢပှၤကျါန့ၣ် မ့ၢ်အိၣ်ဒီး မ့ၢ်တဲမ့ၢ်လၢပတိၢ်လၢတၢ်ကရၢကရိ ပတဘၣ်ဃးဘၣ်ထွဲဘၣ်ဃးဒီးတၢ်ဝဲန့ၣ်န့ၣ် အိၣ်မးန့ၣ် အဝဲန့ၣ်ကဟဲဒီးတပတီၢ်ဒီး ခဲခီန့ၣ်လၢတၢ်မၤလၢပမၤဝဲန့ၣ်ဒီး ယဆိကမိၣ်သးအတတီဆၢဘၣ်ညီနဂၤဘၣ်. ဒီးမ့ၢ်ဒၣ်ပပှၤကလုာ်အတၢ်မၤန့ၣ်လီၤ. ဒီးပှၤလၢအဒိၣ်အထီသ့ၣ်တဖၣ်န့ၣ် မ့ၢ်မၤတၢ်ကါအံၤနီၤ အဝဲကွၢ်တမုာ်ဘၣ်ဧိၤ ကတဲပှၤတဂၤတဘၣ်မူဘၣ်ဒါနီတမံၤဒီး ဘၣ်လိၣ်လဲၤဒီးသးလၢဂၤမူဒါအိၣ် အတလိၣ်ဘၣ်တဲဒၣ်ဝဲ တၢ်မၤဝဲယသ့ၣ်ညါလၢမ့ၢ်ပှၤကလုာ်တၢ်မၤအဃိဒီးပမၤလီၤ. နမၤယမၤလီၤ. အဃိဒီးဒ်သိးယတဲတ့ၢ်န့ၣ် မၤဝဲဒၣ်န့ၣ် ဟဲက့ၤကၠိၣ်ဖိလၢအခိၣ်သ့ၣ်န့ၣ်ဒီး ကဲထီၣ်တၢ်တမံၤဃီလီၤ. ဒီးပသးအိၣ်တဲဘၣ်က့ၤ ထံဖိကီၢ်ဖိကိးနီၢ်ဂၤဘၣ်ဃးလၢ ကီၢ်သူလ့ၤ အဒံၣ် ဒီးပှၤဟဲဂၤဆှၢန့ၢ်ယၤဒ် သုတဘၣ်ဆိကမိၣ်လၢသုဆှၢန့ၢ်အလီၤမၢ်တဂ့ၤ. အိၣ်ပာ်လၢစရီပူၤခဲလၢာ်ခဲဆ့လီၤ. ဒ်သိးလၢအနာ်က့လၢ တၢ်ဖျဲးဒီးအဒံၣ်ကဟဲတဆီတဆီဒီး ပှၤတနီၤနီၤဟဲဆိဒီးတ့ၢ်လီၤဆိက့ဒီးလိၣ်ဘၣ်ဆိဝဲဒီးမၤန့ၢ်အီၤဆိကန့ၣ်အိၣ်. အဃိဒီးပှၤလၢဟဲလၢတၢ်လီၢ်ကံဒီး သ့ၣ်တဖၣ်န့ၣ်ဒီးကအိၣ်ဒီးသုမံၤနာ်က့ဒီး အသပှၢ်ကတၢၢ်လီၤ. အတယံာ်ဘၣ်တယံာ်ဘၣ်န့ၣ်ဒီး သုကန့ၢ်ဘၣ်သုအဒံၣ်ကိးနီၢ်ဂၤဒဲးလီၤ. အဝဲန့ၣ်ပအဲၣ်ဒိးဒုးသ့ၣ်ညါက့ၤ သုဝဲကိးနီၢ်ဂၤဒဲးဒ်န့ၣ် ဒီးပအဲၣ်ဒိးတဲက့ၤလၢခံကတၢၢ် ဘၣ်ဃးလၢယတဲဝဲဒၣ်တၢ်ဂ့ၢ်တၢ်ကျိၤ ပကတဲဝဲဒၣ် ဘၣ်ဃးဝဲလၢ ပပှၤကညီအကျါဒီး ပထံၣ်ဘၣ်လၢ မိၢ်ပၢ်သူၣ်က့သးပှၢ်အါဒံအါဂၤ သူၣ်လီၤစၢ်သးလီၤစၢ် မ့ၢ်လၢတခီဖျိတၢ်တဃူတဖိးဘၣ်. ဒ်သိးပတဲတ့ၢ်လံလံ သုးက့တဘ့ၣ်ဒီးတဘ့ၣ်န့ၣ်ဒီး ပှၤတနီၤတဲဝဲသုးက့ KTLA န့ၣ်ဒီး အိၣ်ဝဲဒၣ်ဖဲသုးက့ဃုသုးက့လွံၢ်ခံဘ့ၣ်လီၤ. ဒီးတၢ်ဆိကမိၣ်မ့ၢ်အိၣ်ဒ်ဒ်သ့ၣ်တဖၣ်န့ၣ်ဟီန့ၣ်ဒီး ယဆိကမိၣ်သးလၢပဘၣ်မၤဝဲဒၣ် therapy လီၤတံၢ်လီၤဆဲး ပဘၣ်ကူၣ်ဘျါပှၤသ့ၣ်တဖၣ်န့ၣ် တၢ်နးဒိၣ်မး ဒီးကီၢ်သူလ့ၤ KTLA ကီၢ်သူလ့ၤမ့ၢ်အိၣ်လီၤ သုးက့ခံဘ့ၣ်လီၤဒီး ခီမ့ၢ်ဒီးအဂၤကျါဒီး ပယီၤလဲၤလဲၤလီၤ. ဘၢမၤလဲၤလဲၤလီၤ. အဝဲန့ၣ်န့ၣ် ကီလၢတၢ်ကတိၤတထံၣ်န့ၣ်ဒီး ကမၣ်န့ၣ်ဒီး ပဘၣ်ဒုးအီၤ အနံၣ် 60 70 အဃိဒီးပပှၤကညီနာ်က့ န့ၣ်ဒီးမံစိာ်မံခ့အိၣ်ဒံးတနီၤဒံး အဝဲန့ၣ်ပအဲၣ်ဒိးတဲဒ်န့ၣ်လီၤ. တလိၣ်တဲအါဘၣ်. ပတဲထဲဒ်ပနၢ်ပၢၢ်သ့န့ၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲဟီန့ၣ်န့ၣ် တၢ်အ့ၣ်လိာ်ဆိးက့ဒုးတကတၢၢ်ဒံးဘၣ်, တဝံၤဒံးဘၣ်, နာ်က့ပအဲၣ်ဒိးလၢအဝံၤအဆိအချ့လီၤ. အဃိန့ၣ်ဒီး နၤမ့ၢ်ဂ့ၤ, ယၤမ့ၢ်ဂ့ၤ, ဒ်သိးလၢ ပကဟဲက့ၤအိၣ်ဒီးတၢ်ဃူတၢ်ဖိးအဂီၢ်ဒီး ပကဘၣ်ဟဲက့ၤအိၣ်ဒီး ဘၣ်ဟဲက့ၤလၢထံကီၢ် အခီၣ်ထံးမဲာ်ညါလီၤ. ထံကီၢ်စံးတၢ်န့ၣ်ဒီး မ့ၢ်တၢ်မနုၤလဲၣ်, ပကဘၣ်သ့ၣ်ညါလီၤတံၢ်ဒီး ပကဘၣ်ဒုးဒီးတၢ်မနုၤလဲၣ်န့ၣ်လီၤ. ပမ့ၢ်ခိးလၢပတၢ်ဃူတၢ်ဖိးအိၣ် လၢတၢ်ဃူတၢ်ဖိးအိၣ်မ့ၢ်အိၣ်လံခဲလၢာ်ဘျီလိၣ် အတလိၣ်ပဒုးတၢ်လၢၤဝဲလဲၣ်. တၢ်ထံပကီၢ်န့ၣ်လံဒီး တၢ်အိၣ်လၢအိၣ်ပှဲၤလံ တၢ်ဃူတၢ်ဖိးမး, တၢ်လၢတၢ်ဃူတၢ်ဖိးတအိၣ်ဘၣ်တခါန့ၣ် ပဘၣ်ဃုဒၣ်တၢ်ဃူတၢ်ဖိးအမိၢ်လံၤမိၢ်ပှၢ်လၢကဟဲဒုးထီၣ်က့ၤတၢ်ဃူတၢ်ဖိး လၢပပှၤကညီကလုာ်အကျါ တဆီဒီးတဆီဝဲန့ၣ်န့ၣ်, ပတနီၤနီၤတဲဝဲနအဒ်န့ၣ်ဆံးအါလံလီၤ သံကွၢ်ဝဲ မုၢ်တနံၤမး ပကမ့ၢ်ထုးထီၣ်, မ့ၢ်ထံၣ်လၢမုၢ်တနံၤလၢပအိၣ်လၢ UN platform အကၠီနီၢ်ကိးမး သုကသ့ၣ်ညါလီၤ. သုမ့ၢ်အဲၣ်ဒိးသ့ၣ်ညါန့ၣ် ဟဲနုာ်လီၤပာ်ဖှိၣ်, ပာ်ဖှိၣ်အတဟ့ၣ်ဂံၢ်ဘါ, သုတပာ်ဖှိၣ်ယံာ်ဘၣ်, သုတပာ်ဖှိၣ်သုဟဲကးတၢ်န့ၣ်ဒီး တလီၤဆီဒီး ပတတဲလၢၤဘၣ်. အဃိန့ၣ်ဒီး ပအဲၣ်ဒိးလၢ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး ပကပာ်သူၣ်ပာ်သး, ပာ်သူၣ်ပာ်သးသကိး ဒီးအဲၣ်ဒိးကတိၤဒီး KTL လီၤတံၢ်လီၤဆဲးတစဲးဖိ, KTL လၢပဒိၣ်ပပှၢ် ကိးနီၢ်ဂၤဒဲးလၢ ပာ်ဖျါထီၣ်လံအသးလၢအကဲပဒိၣ်မ့ၢ်ဂ့ၤ အကဲတၢ်သုးခိၣ်မ့ၢ်ဂ့ၤသ့ၣ်တဖၣ်န့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါဒီးဟ့ၣ်တၢ်သ့ၣ်ညါနၢ်ပၢၢ်ဟ့ၣ်ကူၣ်ဟ့ၣ်ဖးသကိး, ယထံၣ်ဘၣ်လၢခိၣ်နၢ်ကျါအိၣ်ဒံးဝဲဒၣ်အါမး, ပှၤတကျါန့ၣ် NC ပှၤလၢနကျါန့ၣ် န့ၣ်အိၣ်ဝဲဒၣ်, ဒၣ်မ့ၢ်လီၤ, ဒၣ်မ့ၢ်ဒၣ်မ့ၢ်လီၤ. နာ်က့န့ၣ်ဒီး ပတမ့ၢ်တၢ်ကရၢကရိဘၣ်အဃိန့ၣ် ပတဲတ့ၢ်လံ ပကိးလီၤသးတၢ်ကရၢကရိဘၣ်အဃိန့ၣ်ဒီး ပှၤသ့ၣ်တဖၣ်န့ၣ်မ့ၢ်ပပှၤကလုာ်ခဲလၢာ်လီၤ. BGF ပှၤကညီဖိ တၢ်လၢအအိၣ်လၢကီၢ်သူလ့ၤအပူၤန့ၣ် အကဘၣ်ကဲထီၣ်ပပှၤထံဖိကီၢ်ဖိလီၤ. လၢကကဲပပှၤထံဖိကီၢ်ဖိအဂီၢ်န့ၣ် အကဒိကနၣ်ဒီး ကဘၣ်ဒိးန့ၢ်ဘၣ်တၢ်သိၣ်တၢ်သီ, ကဘၣ်သ့ၣ်ညါထံကီၢ်တၢ်သိၣ်တၢ်သီတၢ်ဘျၢန့ၣ်ဒီး ပှၤနၤယၤ လၢပကိးလီၤသးပဒိၣ်တဖုန့ၣ် အဝဲန့ၣ် ပမူပဒါအိၣ်လၢပှဲၤန့ၣ်လီၤ. ပမ့ၢ်မၤလၢတၢ်တဖုန့ၣ် DKBA မၤဘူးတဂ့ၤလၢနဖုန့ၣ်, NCA မၤဘူးတဂ့ၤလၢနဖုန့ၣ်, အဝဲန့ၣ်ဒီးပကပၢအီၤထံပၢအီၤကီၢ်ဒီးမ့ၢ်တၢ်ကီတၢ်ခဲဒိၣ်မး. နာ်က့ဒီးပတၢ်ခူသူၣ်လၢပဘၣ်မၤဝံၤမၤတဲာ်အီၤမၤလီၤ. အဝဲန့ၣ်ပအဲၣ်ဒိးတဲဟ့ၣ်ဂံၢ်ဘါ တၢ်ဂ့ၢ်မိၢ်ပှၢ်န့ၣ် တၢ်လၢပဘၣ်မၤပတၢ်မၤ, ပှၤကျါန့ၣ်ဒ်န့ၣ်လီၤ, ပှၤကျါန့ၣ် အတဒုးတၢ်ဘၣ်, ပှၤတကျါန့ၣ်န့ၣ်တဲတၢ်န့ၣ် တၢ်ကျါန့ၣ်တမ့ၢ်ပမူဒါဘၣ်. တၢ်လၢပမူဒါန့ၣ် ပဘၣ်မၤပတၢ်မၤ, အဝဲန့ၣ်ပအဲၣ်ဒိးဟ့ၣ်ဂံၢ်ဘါ ခိၣ်နၢ်မိၢ်ပၢ်သရၣ်သမါ ပှၤလၢကဆၢထၢၣ်ကီၢ်သူလ့ၤခိၣ်နၢ်ကိးနီၢ်ဂၤဒဲး ဒီးလၢခံကတၢၢ်န့ၣ်လီၤ ယအဲၣ်ဒိးတဲဒ်န့ၣ်လီၤ. ပှၤအါဂၤတဲဝဲဒ်အံၤ, ပဘၣ်ဃးဝဲဒၣ်လၢ ကီၢ်မုၢ်တြီၢ်ဒီးကီၢ်မုၢ်တြီၢ် အတၢ်ဂ့ၢ်ဒ်ယဆိသးဝံၤလံ, ပျီလံရှဲလံ, ဒီး ယန့ၢ်ဘၣ်ဒီးခိၣ်နၢ်လၢ တဂၤန့ၣ်ဒီး ယတတဲဘၣ်တၢ်နီတဘျီဘၣ်ခိၣ်နၢ်တဂၤန့ၣ်, နကတဲတၢ်န့ၣ်ဒီး ယကနၣ်လိၤကျိကိးထံၣ်ဒဲးန့ၣ်, ဘၣ်ဃးဝဲဒၣ်လၢ ကီၢ်မုၢ်တြီၢ် ကီၢ်မုၢ်တြီၢ်တၢ်ဂ့ၢ်, ဒီးအဝဲတဲဝဲတဆီတဆီဝဲဒ်ယဆိကမိၣ်သး ခိၣ်နၢ်ကရှဲဝဲမ့ၢ်ဝံၤ မ့ၢ်တဝံၤဒီး ယကပာ်တ့ၢ်ဘၣ်ကတၢ်ဂ့ၢ်ဝဲ ယတဲထံၣ်ဒ်ဝံၤလံ ခီဖျိမ့ၢ်တရှဲဒံးဘၣ်ဒီး ကအိၣ်ဒီးတဘျီဘၣ် ယကဟဲက့ၤကဒါက့ၤဘၣ်ဃးလၢ မုၢ်တြီၢ်မုၢ်တြီၢ်တခါအံၤ, ခဲဒ်ယတဲအီၤထံၣ်ဒ်ဆိပှၤနၢ်ပၢၢ်လီၤ. ဒီးယနာ်လၢပှၤ comment တၢ်အိၣ်တဂၤတဲဝဲ အိၣ်ဖှိၣ်လၢအနံၣ် ပအိၣ်ဖှိၣ် 3 နံၣ်လၢတၢ်ဂ့ၢ်ခါအံၤ, ပဝံၤကတဲာ်အဂီၢ်န့ၣ်န့ၣ်, ထံၣ်လိာ်သး 3 နံၣ် တပီၢ်တပီၢ် 3 နံၣ်လံ, ဒီးမ့ၢ်တနၢ်ပၢၢ်လီၤဘၣ်န့ၣ်ဒီး လီၤဖးဒၣ်ဝဲတံၢ်တံၢ် ယကနၣ်ဒၣ်တဲတၢ်ဘၣ်ယံၤဝဲတဂၤန့ၣ် comment တၢ်, နာ်က့န့ၣ် ပတအဲၣ်ဒိးလၢတၢ်လီၤမုၢ်လီၤဖးအိၣ်ဘၣ် ခီမ့ၢ်ဒီး တၢ်ဃူန့ၢ်တၢ်ဆၢ တၢ်ဟီၣ်ခိၣ်ချၢဒီးတၢ်ခဲလၢာ်အိၣ်ဒီးအဆၢလီၤ, အိၣ်ဒီးအကတီၢ်ဒၣ်ဝဲလီၤ, အိၣ်ဒီးအလုၢ်အပှ့ၤဒၣ်ဝဲလီၤ. အဃိန့ၣ်ဒီး ဒ်သိးလၢသုတကဲထီၣ် ခီမ့ၢ်တၢ်အါထီၣ်ဂီၢ်ထီၣ်ဝဲတလိၣ်ဘၣ်, အကဲဒၣ်မုာ်မုာ်န့ၣ်ဒီးအရ့တဒိၣ်ဘၣ်. နာ်က့သုတမ့ၢ်လၢတၢ်ထီဒုၣ်ထီဒါဒီးတၢ်အ့ၣ်လိာ်သးတဂ့ၤအဂီၢ်န့ၣ်ဒီး အဝဲန့ၣ်မ့ၢ်ဒၣ်လၢယဟဲဖဲဒီးယပာ်ဖျါထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. နီၢ်ကီၢ်တၢ်ကျါဒၣ်တဘၣ်ဃးဒီးယၤ နီတခါဘၣ်န့ၣ် ကယမ့ၢ်ပှၤကညီ ဒီးယမ့ၢ်စ့ၢ်ကီးပှၤ လၢဘၣ်ဃးလၢခရံာ်ဖိတဂၤအသိးန့ၣ်ဒီး တၢ်ဂ့ၢ်တခါအံၤပာ်ဃုာ်ဂီၢ်ဃုာ်အဃိဒီးယနုာ်လီၤ, ဒီးယခီဖျိလၢ ကဲဒီးကီၢ်သူလ့ၤ အိၣ်လၢကီၢ်သူလ့ၤအပူၤအဃိဒီး ယနုာ်လီၤဒီးယကတိၤဖျါထီၣ်ဒ်န့ၣ်လီၤ. သုဝဲကိးနီၢ်ဂၤဒဲး သုအိၣ်ဒီးသုဘၣ်သ့ၣ်သ့ၣ် မုၢ်တြီၢ်န့ၣ်ဘၣ်လီၤ မုၢ်တြီၢ်ဘၣ် သုခွဲးသုယာ်အိၣ်လီၤ. အဝဲန့ၣ်ကွၢ်လၢသုကတဲလီၤ နာ်သက့န့ၣ်ဒီး မ်လၢသုတမ့ၢ်ထီၣ်တၢ်အ့ၣ်လိာ်ဆိးကဲထီၣ်တၢ် လီၤမဲာ်ကိၢ်မဲာ်ဆှး ဒီးကဲထီၣ်တၢ်ဂံၢ်တၢ်ဘါဂ့ၤလၢပှၤဂၤအဂီၢ်တဂ့ၤ. အဝဲန့ၣ်ပအဲၣ်ဒိး ဒုးသ့ၣ်ညါဆိဒီးပဟ့ၣ်ပလီၢ်ဆိဒီးပတဲဆိတၢ်ဂ့ၢ်ဝဲန့ၣ်လီၤ. တမ့ၢ်လၢယဟဲပာ်ဖျါထီၣ်ဒီးဒုးအ့ၣ်လိာ်တၢ်ဘၣ်. မ့ၢ်မနုၤပှၤကညီန့ၣ်ဒီးတၢ်မၤ ပကပၢၢ်ထံပၢၢ်ကီးဒီးမုာ်ဒီးမုာ်လီၤမး တၢ်ဂ့ၢ်မး ပဃ့ၢ်လီၤမ့ၢ်တဘၣ်ဘၣ် ပှၤလီၤမ့ၢ်တဘၣ်နီၤ ခီမး ပကပၢၢ်ထံပၢၢ်ကီးဒီးမ့ၢ်တၢ်ကီတၢ်ခဲဖးဒိၣ်တခါညါ အဃိန့ၣ် တၢ်ဝဲအံၤကြၢးလၢပဝဲကိးနီၢ်ဂၤဒဲး ပပာ်သူၣ်ပာ်သးသကိး အဝဲန့ၣ် ဒ်သိးလၢ မၤအါထီၣ်သကိး တၢ်တီတၢ်တြၢ်လၢတၢ်လၢအကြၢးဘၣ်ဝဲမ့ၢ်ဝဲ ပှၤတနီၤနီၤဟဲ comment ယၤဒ်ယဖးဒီးမုာ်လီၤ ကိးဂၤဒဲးလီၤမး ဘၣ်မနုၤသရၣ်မုၣ်ကပီၤမ့ၢ်သရၣ်မုၣ် တၢ်ရှင်းလဲၣ်ဝဲန့ၣ် အဲၣ်ဒိးတဲလၢ မၤဝဲအဂ့ၤကတၢၢ်လီၤ မ့ၢ်ပနၢ်ပၢၢ်လီၤ ပတတဲလၢပှၤတဂၤန့ၣ် အမၤတၢ်တဂ့ၤဘၣ် မၤတၢ်အဂ့ၤကတၢၢ်စံးတၢ်န့ၣ်ဒီး ဘၣ်မနုၤတၢ်ဘၣ်ဂံၢ်ဂူာ်ဘံဘူဆါဃဲအိၣ်ထီၣ်ဝဲလီၤနီၤ ခီဖျိတမ့ၢ်တၢ်လၢအလၢပှဲၤတၢ်ဂ့ၤ လီၤတံၢ်လီၤဆဲးခဲလၢာ်ဘၣ် တၢ်လၢကဘၣ်ဂ့ၤဒိၣ်ဝဲန့ၣ်အိၣ်ဒံးဝဲအဃိန့ၣ်ဒီး ပတဲဒ်န့ၣ်လီၤ. အဃိဒီးတဟါညါဒ်ယကတဲဒၣ်ထဲထဲအံၤန့ၣ်လီၤ ဘၣ်ဃးဝဲဒၣ်လၢ ပပှၤကလုာ်ပှၤကညီတၢ်ဘံဘူဆါဃဲဒီး ပတဲအီၤတလၢာ်တဲအီၤတကၠီဘၣ် နာ်က့ဒီး မိၢ်ပၢ်တနီၤနီၤ မိၢ်ပၢ်တနီၤနီၤဟီဒီးဃ့ယၤလၢဒ်သိး ကဘၣ်တဲ okay နအဲၣ်ဒိးသူၣ်ထီၣ်ကီၢ်သူလ့ၤဒ်လဲၣ် တဲဒ်နီၤ နကဒိပှၤဂီၢ်ဝံၤဒီး နကလဲၤဆူလဲၣ် အဝဲန့ၣ်မ့ၢ်တဲတဆီတဆီဒ်န့ၣ် အဃိဒီးယပာ်လီၤသးလၢ ဆူညါယကတဲတၢ်ဂ့ၢ်ဝဲန့ၣ်လီၤ. ဘၣ်ဃးလၢပှၤတဂၤဂ့ၢ် ပှၤတကလုာ်ဂ့ၢ် ပှၤတဂၤန့ၣ်မၤတၢ်ဒ်န့ၣ်ဒ်န့ၣ် ဘၣ်တဲစ့ၢ်ကီးတဘျီဘျီ မ့ၢ်တဘၣ်ဘၣ်ဒီး အဃိန့ၣ်ဒီး တဟါညါအံၤဒ်ပကတဲထဲအံၤ အဃိဒီးဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်လၢဟဲနုာ်လီၤကွၢ်တၢ် comment တၢ် share ဘၣ် subscribe ဘၣ်သ့ၣ်တဖၣ် အဝဲအံၤမ့ၢ်တၢ်လၢပအဲၣ်ဒိးတဲ ပမ့ၢ်သုမ့ၢ်ပှၤလၢအဲၣ်ပှၤကလုာ်လီၤ. သုအဲၣ်ပှၤကလုာ်ကိးနီၢ်ဂၤဒဲး ဒီးပတၢ်ထံၣ်တၢ်မံမီၢ်န့ၣ်ဒီး ကိးဝဲဒၣ်အမံၤတနီၤကဆီၣ်ထွဲဒၣ် federal တနီၤနီၤတဆီၣ်ထွဲဘၣ် တနီၤနီၤ independent ဒီးတၢ်ထံၣ်တဒ်သိးဘၣ်ကိး အဝဲန့ၣ်အိၣ်ဝဲသ့လီၤပှၤကညီ နာ်က့ဒီး ဒ်သိးယတဲတ့ၢ်လီၤ တၢ်ထိၣ်လိထိၣ်ဘၣ် တၢ်ဃူတၢ်ဆၢနီၤကဘၣ်အိၣ်ဝဲဒၣ် ကဘၣ်လီၤတံၢ်ဝဲဒၣ်. အဃိန့ၣ်ဒီး နတၢ်ထံၣ်မ့ၢ်ဒ်သိးန့ၣ်ဒီး ထံၣ်လိာ်သးလၢစပွဲခိၣ်ဒီး ပဆ့ၣ်နီၤတဲဒီနံၤသ့ ပတဲဒ်ထီဘိတလီၢ်လီၢ်တလီၢ်လီၢ်လီၤ. အဃိန့ၣ်ဒီး အဝဲမ့ၢ်ပအဲၣ်ဒိးတဲလၢခံကတၢၢ်န့ၣ်လီၤ. ကီၢ်သူလ့ၤတဘ့ၣ်ကအိၣ်ဖျါထီၣ်က့ၤအဂီၢ်န့ၣ် နၤယၤပဝဲကိးနီၢ်ဂၤဒဲး ပအိၣ်ဒီးမူဒါဒိၣ်တုာ်ခိၣ်ပှဲၤ ဒီး ပဆၢဂ့ၤဆၢဝါလိာ်က့ၤပသး ဒီးပကထံၣ်လိာ်က့ၤသးလၢခံကတၢၢ် လၢကီၢ်သူလ့ၤနီၣ်တယၢ် တၢ်သဘျ့တဘ့ၣ်ဃီ အပူၤဒီးသူၣ်ခုသးခု သူၣ်မံသးမုာ်သကိးလၢ တၢ်မ့ၢ်တၢ်တီတခါဃီအပူၤန့ၣ်ဒီးမ့ၢ် ယတၢ်ဆၢဂ့ၤလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.